ကစၢ်ယွၤဘျုးဖှိၣ်လီၤ. ခဲအံၤပဟဲလၢသိလ့ၣ်ဒီး ယဖိဒိၣ်ခွါလၢအဒိးန့ၢ်ယၤန့ၣ် အဝဲဟဲနီၣ်သိလ့ၣ်, ဒီးခဲပတုၤလၢယိၤဒီး, ဒီးယိၤဒီးဒီးခဲပကလဲၤဆူထၢၣ်ဒီးလီၤ. ဒီးပစံးဘျုးဘၣ်ပဒီပုၢ်ဝဲၢ်ဆၢလၢဟဲအိၣ်ပှၤ, ဒီးခဲပကလဲၤလၢပဲဒီးအဃိန့ၣ်လီၤ. အဝဲအံၤမ့ၢ်ယိၤဒီးအထံကျိဖိ, ဒီးပကဘၣ်ဒီလီၤကဘီဆူထၢၣ်ဒီးန့ၣ်လီၤ. ဒီးပှၤထၢၣ်ဒီးဖိဆၢဒုဒီး အိၣ်ခိးဒံးဂၤပှၤလီၤ. ပဟဲပကီၢ်သၢဂၤလီၤ. အဝဲအံၤမ့ၢ် ကီၢ်နဲၣ်ရွဲၣ် စၢ သရၣ်ဒိၣ်လ့မဲ, ဒီးအဝဲဒုဒီး Doctor ကၠိခိၣ်လၢဝါ မၤတ့ၢ်တၢ်လီၤ. ယဲဒုဒီး စီၤကျၢၤတီလီၤ. တၢ်ဘျုးဒိၣ်မး လီၤ. ထၢၣ်ဒီးန့ၣ် တနွံညါအံၤအိၣ်ဒီးအတၢ်စံးဘျုးစံးဖှိၣ် ထၢၣ်ဒီးန့ၣ် တနွံညါအံၤပအိၣ်ဒီးတဟါညါအံၤဒုဒီး တၢ်အိးထီၣ်ဘၣ်တၢ်ရဲၣ်တၢ်ကျဲၤဒီးပှၤလၢက့ၤပှၤတၢ်ကစီၣ်န့ၣ် မ့ၢ်ဝဲဒၣ်သရၣ်ဒိၣ်လ့မဲ, ဒီးခဲမုၢ်ဆ့ၣ်ဂီၤခီန့ၣ်န့ၣ် မုၢ်နံၤဒိၣ်ဂီၤခီန့ၣ်မ့ၢ်တၢ်သ့ၣ်နီၣ်တၢ်ဘါ, ဒီးပှၤလၢအကဟ့ၣ်ပှၤတၢ်ကစီၣ်န့ၣ် မ့ၢ်ဝဲဒၣ်သရၣ်ဒိၣ်လၢဝါ, ဒီးလၢမဆါခီဒုဒီးအဝဲန့ၣ်မ့ၢ်ဝဲဒၣ် 75 နံၣ် နံၣ်သးခု Jubilee တၢ်စံးဘျုးစံးဖှိၣ် ဒီးပကဘူၣ်သကိးဘါသကိးတၢ် ဒီးဘၣ်ဟ့ၣ်တၢ်ကစီၣ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ သုကိးဂၤဒဲးတက့ၢ်. အၤမ့ၣ်. ပှၤကဝီၤကီၢ်တကူၣ် 75 နံၣ် တၢ်မလၤ Jubilee နံၣ်သးခု တၢ်အိးထီၣ်လဲၤတုၤတၢ်ရဲၣ်တၢ်ကျဲၤဒီး တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါလီၤ. တရၣ်ကရင် ချင်းခရစ်ယာန်အသင်းတော် 75 နှစ်ပြည့် စိန်ရတု ယုဘီလ ဝတ်ပြုကိုးကွယ်ခြင်းနဲ့ ကျောက်တိုင် ထိမ်းမှတ်ကျောက်တိုင်ဖွင့်ခြင်း အစီအစဉ် အခမ်းအနား ဖြစ်ပါတယ်။ အဃိဒီး ပှၤဖဲလီၤဆ့ၣ်နီၤဒုမ့ၢ်ယၤ ဒီးကမျၢၢ်သးအံၤသကိးဟဲလီၤကစၢ်ယွၤဧၢ, မ့ၢ်ဝံၤဒီးယကဖးဖျါထီၣ်လံာ်စီဆှံတတီၤဝံၤဒီး မ့ၢ်လၢပကီၢ်ခိၣ်အိၣ်တမုာ်ဘၣ်အဃိဒီး ကီၢ်ခိၣ်ခၢၣ်စး ပဖုကီၢ်ခိၣ် ကဘါထုကဖၣ်န့ၣ် ပတၢ်ရဲၣ်တၢ်ကျဲၤအဂီၢ်, ဒီးမ့ၢ်ဝံၤဒီး ပှၤကူတီၢ်ကွဲ, ပှၤကူတီၢ်ကွဲ, မ့ၢ်ဝံၤဒီးပှၤတၢ်ဆၢကတီၢ်ကစီၣ်သးတစဲး, ပှၤထံၣ်တဲာ်သတိၣ်ပျံၤ, မ့ၢ်ဝံၤဒီးကလဲၤဆူပှၤပိာ်ဖိ 75 ပီန့ၣ်လီၤ. ဒီးတၢ်ထုကဖၣ်လၢပှဲၤဒုန့ၣ် ပသရၣ်ဒိၣ်ပျဲၢ်ဝါ, မ့ၢ်ဝံၤဒီးကမျၢၢ်သးအံၤသကိး ပှၤစီဆှံသ့ၣ်ဧၢ တၢ်ခီၣ်ထံးကျဲၤမးလဲၣ်, ဒီးတၢ်ဆိၣ်ဂ့ၤဖျါတၢ်ဒုန့ၣ် မ့ၢ်ဒၣ်ပှၤသရၣ်ဒိၣ် ဒေါက်တာလဲၣ်ဝါန့ၣ်လီၤ. လံာ် 1 ၡမူၤအ့လး အဆၢဒိၣ် 7 အဆၢဖိ 12, ဒီးစီၤၡမူၤအ့လးဟံးန့ၢ်လဲၤတဖျၢၣ်, ဒီးပာ်ဝဲလၢမံးစပၤဒီးဟံၣ်အဘၢၣ်စၢၤ, ဒီးယုၢ်ဝဲမံၤလၢအ့ဘ့းန့စၢ်, ဒီးစံးဝဲဒၣ် ယွၤမၤစၢၤပှၤ တုၤခဲကနံၣ်အံၤလီၤ. ပကသးအံၤသကိး ဟဲလီၤကစၢ်ယွၤအအိၣ်ထဲတစဲး, ဟဲလီၤကစၢ်ယွၤဧၢ, လၢမံၤဒုးစံးပာ်စၢၤ ပှၤကိးအဂၤ, ဒ်ယွၤကဟုကညီၤ ကမၤနၢၤပှၤကညီၤ, ဒုးနဲၣ်နစိကမီၤ ယွၤပစီၤပၤ. တၢ်ထုကဖၣ်အိးထီၣ်ပဖုကီၢ်ခိၣ်န့ၣ်လီၤ. ဃ့ယွၤတၢ်ဆိၣ်ဂ့ၤ, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤမံၤစီဆှံန့ၣ်တက့ၢ်. ပၢ်သးဘိယွၤဧၢ, အကတီၢ်ဒီးနၣ်ရံၣ်ဖဲထီၣ်ပာ်ဖှိၣ်ထီၣ်သကိးပသး လၢလၢၢ်ထူၣ်အမဲာ်ညါ လၢပကမၤသကိး 75 နံၣ်အ Jubilee အတၢ်ဘူၣ်တၢ်ဘါ အတၢ်သူၣ်ခုသးခု အတၢ်စံးဘျုးစံးဖှိၣ် တၢ်သ့ၣ်နီၣ်ထီၣ်က့ၤ မိၢ်ပၢ်ဖံဖုသ့ၣ်တဖၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ်လီၤ. တဟါညါအံၤ ပသူၣ်ပိၢ်သးဝး သူၣ်ခုသးခု ပဝဲလၢဝ့ၢ်ခိၣ်ပျီပူၤ ပှၤဘၣ်ထွဲဒီးကီၢ် တၢ်ဖံးတၢ်မၤသ့ၣ်တဖၣ် ပဝဲလၢကဝီၤခိၣ်နၢ် ဒီးပဝဲလၢကီၢ်ဖိကီၢ်လံၤ တၢ်အိၣ်ဖှိၣ်ဖိလံၤ ဝံထံၣ်ဆွေမျိုး လီၤဘုလီၤယံၤခဲလၢာ် ပဟဲဒီးပာ်ဖှိၣ်ထီၣ်သကိးပသး ပကွဲဒီးတၢ်သူၣ်ခုသးခုသူၣ်ဖှံသးညီလီၤ. ပအိၣ်ကတဲာ်ကတီၤပသး လၢပကအိးထီၣ်မူသးဖှံအလၢၢ်ထူၣ် ပအိၣ်ဒီးတၢ်တံာ်တတိာ် ဖဲအပျံၤသ့ၣ်တဖၣ် လၢပမိၢ်သ့ၣ်တဖၣ်ကမၤဝဲ ပအိၣ်ဒီးတၢ်အူကွဲသ့ၣ်တဖၣ် တၢ်သးခုအမူးဖးဒိၣ်လီၤ. ကစၢ်ယွၤကဝံသးစူၤ ဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲး, ဒီးပမူသးခုအံၤန့ၣ်န့ၣ် ကဟဲစိာ်န့ၢ်ပှၤတၢ်သးခုအလၢအပှဲၤ, ဒီးကယဲၢ်မ့ၢ်တၢ်ရဲၣ်တၢ်ကျဲၤတမံၤလၢ်လၢ် ပှၤကိးဂၤဒဲး, ဒီးတၢ်ဖံးတၢ်မၤခဲလၢာ် ကမ့ၢ်ဒၣ်လၢယွၤအလၤကပီၤအဒိၣ်အါ, ဒီးကစၢ်ယွၤကဆိၣ်ဂ့ၤက့ၤပတၢ်အိၣ်ဖှိၣ်အံၤ, ဒီးကစၢ်ယွၤကဆိၣ်ဂ့ၤက့ၤပကဝီၤအံၤ, ဒီးပကဝီၤတၢ်ဖံးတၢ်မၤ, ပကဝီၤတၢ်ဖံးတၢ်မၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ဆူမဲာ်ညါတၢ်ရဲၣ်တၢ်ကျဲၤ ခရံာ်တၢ်တခါန့ၣ် မ့ၢ်ဝဲဒၣ် ပှၤအူတီၢ်ကွဲလီၤ. ဒီနေ့ နောက်အစီအစဉ်တစ်ခုကတော့ ကျွန်တော်တို့ ယုဗီလာ တဘိခရာမှုတ်ခြင်း အစီအစဉ်ဖြစ်ပါတယ်။ ကျွန်တော် ကျမ်းစာတော်များ တစ်ပိုဒ်ဖတ်ပါမယ်။ ယကဖတ်ပြလံာ်စီဆှံတတီၤလီၤ. သဲမိၤၡ့ အဆၢဒိၣ် 25 အဆၢဖိ 9 န့ၣ်လီၤ. ဒီးလၢလါနွံလါတလါထီၣ် 12 နံၤတနံၤန့ၣ်, နဘၣ်ဒုးခီဂာ်ဝဲအသီၣ်ဖးဒိၣ်လီၤ. လၢတၢ်ပူၤဖျဲးအမုၢ်တနံၤန့ၣ်, သုဘၣ်ခီဂာ်ဝဲအသီၣ် လၢသုကီၢ်ဒီကီၢ်ညါန့ၣ်လီၤ. ယခုအချိန်အခါမှာ ကျွန်တော်တို့ ယုဗီလာ 75 နှစ်ပြည့် စိန်ရတု တဘိခရာမှုတ်ခြင်း အစီအစဉ်ဖြစ်ပါတယ်။ တၢ်ဘျုးဒိၣ်မးလီၤ. အခဲအံၤန့ၣ် အိၣ်ဒီး တၢ်တံာ်တာ်သကိးပျ့တၢ်ရဲၣ်တၢ်ကျဲၤန့ၣ်လီၤ. ကျွန်တော်တို့ ယုဗီလာကျောက်တိုင် ဖွင့်ပွဲ ဖဲကြိုးဖြတ်ခြင်း အစီအစဉ်ဖြစ်ပါတယ်။ ခရံာ်တၢ်အိၣ်ဖှိၣ် 45 နံၣ် နံၣ်သးခု ယုဘလံၤအလဲၤထူ မ့ၢ်ဖိစိၤလံၤစိၤအတၢ်န့ၢ်သါ, ဒီးမ့ၢ်တၢ်သ့ၣ်နီၣ်ထီၣ်က့ၤ မိၢ်ပၢ်ဖံဖုတဖၣ်အတၢ်အိၣ်မူ, ဒီးမ့ၢ်တၢ်ပာ်ပနီၣ်က့ၤ ဖိစိၤလံၤစိၤအတၢ်ပာ်ပနီၣ်အဂီၢ်န့ၣ်, လၢပၢ်ကစၢ်, ဖိကစၢ်, သးစီဆှံကစၢ်အမံၤပူၤန့ၣ်, ပတံာ်တာ်သကိးပျ့န့ၣ်လီၤ. ဒဲသကိးစူၤ ခဲအံၤန့ၣ် ပှၤကပိာ်မူ လၢ 75 နံၣ် ယုဘလံၤအပနီၣ် 75 ဘီန့ၣ်လီၤ. အဃိန့ၣ် တဲတခါန့ၣ် မ့ၢ်ဝဲဒၣ် ကီၢ်ခဲစး ကီၢ်ခဲစး ယဲၢ်ဘီန့ၣ်လီၤ. ခဲကနံၣ်အံၤ လၢပၢ်ကစၢ် ဖိကစၢ် သးစီဆှံကစၢ် ယွၤသၢဂၤတဂၤအမံၤအပူၤန့ၣ်န့ၣ် ပကပိာ်ပိာ် ပကပိာ်မူ 75 ဘီ ဒီးပကအိးထီၣ် တၢ်သးခုအမူးဖးဒိၣ်အံၤန့ၣ်လီၤ. ပဝဲလၢကီၢ်ခၢၣ်စးတခီန့ၣ်န့ၣ် ယကပိာ်တဘီ, ဒီးကီၢ်နဲၣ်ရွဲၣ်ကပိာ်ခံဘီ, ဒီးကီၢ်လံာ်စီဆှံကၠိခိၣ်မၤတံာ်တာ်ကပိာ်ဝဲခံဘီအံၤန့ၣ်လီၤ. ဒံးတၢ်. ဖိစဲသးပှၢ်စ့ဖး. ဖိစဲသးပှၢ်လၢ်ပှဲၤထူ. သရၣ်မုၣ်ကစၢ် လၢပိာ်မုၣ်ကရၢ. သးပှၢ်မုၢ်ဖံဝ့. သးပှၢ်မုၢ် NSC လၢပဝဲအမဲ. သးပှၢ်မုၢ်အံဖိ လၢတၢ်ဖိသးပှၢ်မုၢ်. သးပှၢ်မုၢ်ဖုမိၢ်စံ. တၢ်ပှၤကအီၣ်လီၤလဲၤကျိၤယၤဘျါတဒဲ, သးပှၢ်မုၢ်ယိၤန့ၣ် ပတၢ်တဂၤလီၤ, အတဂၤန့ၣ်အီၣ်လီၤ. တၢ်ထုကဖၣ် လၢတၢ်ပာ်စီဆှံယူပျံၤ လၢတၢ်ဒိလဲၣ်တုၤ ဒီးတၢ်ထုကဖၣ် ဝဲဒၣ်သရၣ်ဒိၣ်ပျဲၢ်ဝါလၢစံအိၣ်န့ၣ်လီၤ. တၢ်ဘါထုကဖၣ်. သးခုလၢကစၢ်အပူၤ ဘိအဃီတက့ၢ်. ယစံးကဒီးသးခုတက့ၢ်. ပပၢ်အိၣ်မူခိၣ် ကစၢ်သးဘိယွၤဧၢ, တနံၤညါအံၤန့ၣ်မ့ၢ် ထံၣ်အီၤဒီး ခရံာ်တၢ်အိၣ်ဖှိၣ် အိၣ်ဒီးတၢ်သးခုဖးဒိၣ် လၢအဝဲက့ၤမၤဘၣ် 70 အနံၣ် ယူပျံၤတၢ်ရဲၣ်တၢ်ကျဲၤ ဒီးမူဖးဒိၣ်တမူအံၤ, အဃိဒီး တဟါအံၤ ပအိၣ်ဒီးတၢ်အိၣ်ထီၣ်လဲၤတုၤ အတၢ်ရဲၣ်တၢ်ကျဲၤ, ဒီးလၢတၢ်သးတဖျၢၣ်ဃီ လၢတၢ်အဲၣ်တၢ်ကွံ လၢတၢ်ဃူတၢ်ဖိး လၢကစၢ်ယွၤအစိကမီၤအဃိဒီး ပအိးထီၣ်ဘၣ်ပလဲၤတုၤအံၤ လၢယွၤအတၢ်ဆိၣ်ဂ့ၤအဃိဒီး ပစံးဘျုးက့ၤသးဘျုးဖှိၣ်ဒိၣ်မးန့ၣ်လီၤ. ပၢ်အိၣ်မူခိၣ် ကစၢ်သးဘိယွၤဧၢ, ထံၣ်အီၤဒီးခရံာ်တၢ်အိၣ်ဖှိၣ် ဟဲခီဖျိ နံၣ်တဖၣ်လါတဖၣ် လၢ 70 အနံၣ်အတီၢ်ပူၤန့ၣ်န့ၣ် စးထီၣ်လၢအခီၣ်ထံး ကမ့ၢ်ဒၣ်တၢ်ဆံးကိာ်ဖိလီၤ. နာ်က့ဒီး ခီဖျိလၢတၢ်ပာ်သးတဖျၢၣ်ဃီ, ခီဖျိလၢတၢ်မၤသကိးတၢ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံ, ခီဖျိလၢတၢ်ဘၣ်ဒိကစၢ်ယွၤ, ခီဖျိလၢတၢ်သန့ၤတၢ်လၢကစၢ်ယွၤအဃိဒီး တၢ်အိၣ်ဖှိၣ်တဖုအံၤန့ၣ် ဟဲခီဖျိဘၣ်တနံၤဘၣ်တနံၤ တနံၤဘၣ်တနံၤ, အလၢအပူၤကွံာ်န့ၣ် 70 အနံၣ် ကမၤတ့ၢ်လံ နံၣ်သးခု နံၣ်ယဲၢ်ဆံ အိၣ်စ့ၢ်ကီးဒီး ယူပျံၤတၢ်ရဲၣ်တၢ်ကျဲၤ, ဒ်န့ၣ်အသိးန့ၣ် တုၤလၢ 70 အနံၣ်အံၤဒၣ်လဲာ် ကစၢ်ယွၤဆှၢကဒီး တၢ်အိၣ်ဖှိၣ်တဖုအံၤ တုၤဒၣ်လဲာ်ပထံၣ်ဘၣ်လၢတၢ်အိၣ်ဖှိၣ်ဖိနၤ တၢ်အိၣ်ဖှိၣ်သရၣ်ဃုဂၤ လၢဟဲထီၣ်တဆီဘၣ်တဆီ လၢတၢ်အိၣ်ဖှိၣ်တဖုအံၤအဃိဒီး ပစံးဘျုးက့ၤကစၢ်ယွၤ ဘျုးဖှိၣ်ဒိၣ်မးန့ၣ်လီၤ. ပပၢ်ကစၢ်ယွၤဧၢ, ကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအတၢ်မၤစၢၤ တုၤဒၣ်လဲာ်လၢခဲကနံၣ်အံၤန့ၣ် မ့တမ့ၢ်ဘၣ်လၢကစၢ်ယွၤအတၢ်ဆၢတၢ်ကီ, မ့တမ့ၢ်ဘၣ်လၢကစၢ်ယွၤအတၢ်အိၣ်ပိာ်မၤစၢၤ, မ့တမ့ၢ်ဘၣ်လၢကစၢ်ယွၤ မၤတၢ်လၢတၢ်အိၣ်ဖှိၣ်တဖုအံၤဒီး ဟဲခီဖျိမ့ၢ်တၢ်လၢအကီလီၤ. နာ်က့ဒီး ခီဖျိလၢတၢ်အိၣ်ဖှိၣ်သရၣ်သ့ၣ်တဖၣ်, ခီဖျိလၢတၢ်အိၣ်ဖှိၣ်ခိၣ်နၢ် သူၣ်က့သးပှၢ် တၢ်အိၣ်ဖှိၣ်ဖိသ့ၣ်တဖၣ် လၢတၢ်ပာ်ဖှိၣ်သး လၢတၢ်သးတဖျၢၣ်ဃီအဃိဒီး တနံၤညါအံၤ အိၣ်က့ၤဘၣ်ဒီး 72 နံၣ် ယူဘလံအတၢ်ရဲၣ်တၢ်ကျဲၤ လၢတၢ်အိးထီၣ်လဲၤဆူတၢ်ရဲၣ်တၢ်ကျဲၤအဃိဒီး ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ပဘါထုကဖၣ် ပဆီဘၣ်က့ၤ ပတၢ်အိၣ်ဖှိၣ်သရၣ်သ့ၣ်တဖၣ်လၢ အလ့ပူၤကွံာ် အဝဲသ့ၣ်ဂုာ်ကျဲးစၢးဝဲ သူၣ်လီတၢ်အဲၣ်အကျံ, သူၣ်လီတၢ်ဝံသးစူၤ တၢ်ဆီၣ်လီၤသးအကျံသ့ၣ်တဖၣ် အဃိသတးဒီး မ့ၢ်ထီၣ်ဒိၣ်ထီၣ် ဖီထီၣ်သၣ်ထီၣ် ဒ်ဒၣ်လဲာ်လၢတနံၤညါအံၤ ပထံၣ်ဘၣ်က့ၤ အဖိအသၣ် အဃိဒီးပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. တဘျီဃီန့ၣ် လၢဆၢကတီၢ် ဒီးခါတကဲစ့ၢ်ကီးန့ၣ် တၢ်အိၣ်ဖှိၣ်သရၣ်တဖၣ်လၢကမၤကဒီးတၢ် လၢတၢ်အိၣ်ဖှိၣ်တဖုအံၤန့ၣ် ကစၢ်ယွၤကဆိၣ်ဂ့ၤဝဲသ့ၣ်, ကစၢ်ယွၤကဟ့ၣ်ဝဲသ့ၣ် နီၢ်သးအဂံၢ်ဘါလၢလၢပှဲၤပှဲၤ, ကစၢ်သးမုၢ်စီဆှံ ကထိၣ်ဟုထိၣ်ဂဲၤ မၤတၢ်လၢအဝဲသ့ၣ်သူၣ်ဝံၣ်သးဝံၣ်အပူၤ, ကလဲၤကဒီးဆူနံၣ် 100 ယူဘလံဖးဒိၣ်ဒၣ်လဲာ် အဝဲသ့ၣ်ကစိာ်ကဖီထီၣ်က့ၤတၢ်အိၣ်ဖှိၣ် ကတ့ဝဲအဂီၢ်န့ၣ် ဆိၣ်ဂ့ၤက့ၤတၢ်အိၣ်ဖှိၣ်သရၣ်သ့ၣ်တဖၣ်လၢကအိၣ်ဒီးတၢ်ဟ့ၣ်လီၤသးလၢတၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ်တက့ၢ်. တဘျီဃီတၢ်အိၣ်ဖှိၣ်သးပှၢ်သ့ၣ်တဖၣ်စ့ၢ်ကီး ဟဲထီၣ်တဆီဘၣ်တဆီလီၤ. လၢအပူၤကွံာ်တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ် လၢဘၣ်တၢ်သုးကျဲၤမၤအီၤခဲလၢာ်ခဲဆ့န့ၣ်န့ၣ် ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးတက့ၢ်. ပအးလီၤက့ၤပသး, ပအးလီၤက့ၤပနီၢ်ခိ, ပအးလီၤက့ၤပတၢ်အဲၣ်တၢ်ကျဲ, ပအးလီၤက့ၤပဝဲကိးဂၤဒဲး ဒ်တၢ်ဘၣ်ကစၢ်ယွၤအသးဒၣ်ဝဲ ကစၢ်ယွၤကကတဲာ်ကတီၤ, ဆိၣ်ဂ့ၤက့ၤပဝဲကိးဂၤဒဲး, ဆိၣ်ဂ့ၤက့ၤပတၢ်အဲၣ်တၢ်ကျဲတမံၤဘၣ်တမံၤ, ပၢ်ယွၤဧၢ, ပဃ့နၤလီၤ. လၢ်ဘၣ်လၢပတၢ်ဂံၢ်စၢ်ဘါစၢ်ခဲလၢာ်န့ၣ်တက့ၢ်. လၢခရံာ်ကစၢ်မံၤပဃ့နၤလီၤ ပပၢ်သးဘိယွၤ ပလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ဒီပုၢ်ဝဲၢ်သ့ၣ်ညါဒ်န့ၣ် တၢ်ရဲၣ်တၢ်ကျဲၤခံပတီၢ်တပတီၢ် ဒုတိယပိုင်း 25 နှစ်ပြည့် ယုဘလံ ဓမ္မသဘင် ဖွင့်ပွဲ ဝတ်ပြုကိုးကွယ်ခြင်း အစီအစဉ်ကိုတော့ ဗိမာန်တော်ထဲမှာ ကျင်းပမှာဖြစ်ပါတယ်လို့ ပှၤပၢၤလီၢ်ဆ့ၣ်နီၤဒုး တၢ်ဒုးအဲၣ်လါ ဟဲတချုးဘၣ်အဃိဒီး ယကမၤပှဲၤက့ၤ ပှၤအိးထီၣ်တၢ်ဘါ သရၣ်မုၣ်သးမံ ဖးလံာ်စီဆှံ ကိးထီၣ်တၢ်သးဝံၣ် သရၣ်မုၣ်ကိၢ်ဝါၡံ တဟဲဘၣ်အဃိဒီး သရၣ်မုၣ်ဆၢဆၢကမၤပှဲၤ လုၢ်ထီၣ်တၢ်မၤဘူၣ် သရၣ်မုၣ်သီသံၣ်ပှဲၤ တၢ်အိးထီၣ်ယူဘလံ တၢ်စံးဘျုးစံးဖှိၣ်အမူ တၢ်ရဲၣ်တၢ်ကျဲၤ တၢ်ကစီၣ် တၢ်ဒိးလ့မ့လ့ပကီၢ်နဲၣ်ရွဲၣ် ဒီးတၢ်ထုကဖၣ်လၢအပှဲၤ ပဖုသရၣ်ဒိၣ် မူသၢလၢစံးစလံးထိ ဒီးတၢ်ထူၣ်တၢ်ကတိၤတူၢ်လိာ် တၢ်တူၢ်လိာ်တၢ်သးဝံၣ် ဒီးတၢ်ဘူၣ်ဘၣ်သ့ၣ်ညါ ကဘျဲၣ်ထါသးဝံၣ် တၢ်ဆိၣ်ဂ့ၤပျၢ်တၢ် မ့ၢ်ဝဲဒၣ် ပဖုသရၣ်ဒိၣ်တၢ်ဝံၣ် တဟဲဘၣ်အဃိဒီး ပသ့ၣ်ညါဖုကီၢ်ခိၣ် ကဆိၣ်ဂ့ၤပျၢ်တၢ်န့ၣ်လီၤ. အဝဲန့ၣ်လၢတၢ်ရဲၣ်တၢ်ကျဲၤလၢတၢ်ညါပူၤန့ၣ်လီၤ. တခဲအံၤ ပဝဲလၢတၢ်ပာ်စီဆှံ တၢ်အိးထီၣ်ယူဘလံ မ့ၢ်သးခုတၢ်ရဲၣ်တၢ်ကျဲၤ ပကမၤကတၢၢ်က့ၤအီၤ လၢမ့ၢ်ဒၣ်ထါသးဝံၣ် ပာ်စီဆှံသ့ၣ်ဧၢ တၢ်ကီၢ်တ့ကျဲမးလဲၣ်, လၢလံာ်စီဆှံအပူၤန့ၣ် ပာ်ဖျါဝဲ အဃိန့ၣ်န့ၣ် ပသးအံၤထဲတဆၢလီၤ. မ့ၢ်ဝံၤဒီးပၢ်သရၣ်ဒိၣ် Reverend Doctor လၢဝါ ကဆိၣ်ဂ့ၤပျၢ်က့ၤ ပတၢ်ရဲၣ်တၢ်ကျဲၤတဘျီအံၤန့ၣ်လီၤ. စီဆှံသ့ၣ်ဧၢ, တၢ်ခီၣ်ထံးကျဲမးလဲၣ်, လၢလံာ်စီဆှံပူၤ မ့ၢ်ကစၢ်ပာ်လီၤဝဲ လၢယွၤစံးပာ်သု အမဲာ်ညါစံးတ့ၢ်ဧါ, တုၤလၢအမုာ်ဆူ လ့ၣ်ဂုာ်နာ်က့ၤသပှၢ်, တုၤလၢအမုာ်ဆူ လ့ၣ်ဂုာ်နာ်က့ၤသပှၢ် ဒီးခဲကနံၣ်အံၤ ကစၢ်သးဘိယ့ၣ်ၡူးခရံာ်ဘျုးဖှိၣ်ပၢ်ယွၤအတၢ်အဲၣ်ဒိၣ် သးမုၢ်စီဆှံတၢ်ရ့လိာ်န့ၣ် လီၤဘၣ်လၢပယီၤဒီကညီဘျၢထံခရံာ်တၢ်အိၣ်ဖှိၣ်လၢအလုၢ်ထီၣ် 75 နံၣ်တၢ်စံးဘျုးစံးဖှိၣ် အတၢ်ရဲၣ်တၢ်ကျဲၤ, အတၢ်ဘူၣ်ထီၣ်ဘါထီၣ်, အတၢ်လုၢ်ထီၣ်ခဲလၢာ်ခဲဆ့, ဟဲလီၤစိာ်န့ၢ်က့ၤ တၢ်ဃုတၢ်မုာ်တၢ်ဆိၣ်ဂ့ၤဆိၣ်ဝါ လၢပှဲၤလၢဟဲလၢ ဟဲပာ်ဖှိၣ်ထီၣ်သးသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး, ဒီးခဲကနံၣ်အံၤ ကစၢ်သးဘိယ့ၣ်ၡူးခရံာ်ဘျုးဖှိၣ်ပၢ်ယွၤတၢ်အဲၣ်ဒိၣ် သးမုၢ်စီဆှံတၢ်ရ့လိာ် တၢ်ဆိၣ်ဂ့ၤဆိၣ်ဝါလၢပှဲၤန့ၣ် မ်လီၤဘၣ်လၢပဝဲဒၣ်ခဲလၢာ်ခဲဆ့အလိၤခဲဒီးဆူညါ ဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.